Hello hello, ဂီၤနံၤဟါလၢအဂ့ၤကိးဂၤဒဲး, ဒီပုၢ်ဝဲၢ်ဟဲထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤ, လါ August 17 သီ 2022 နီၤ, ဒီပုၢ်ဝဲၢ်ဒ်အညီနုၢ်အသိးလီၤ. ပကဟဲ update လိာ်သးတၢ်ကစီၣ်လၢယတဲညီနုၢ်အီၤသ့ၣ်တဖၣ်န့ၣ်လီၤ. Global news နီၤ, ဘၣ်ဃးလၢဟီၣ်ခိၣ်ဒီတဖျၢၣ် တၢ်ဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤနီၤ. ညီနုၢ်အသိးန့ၣ်လီၤ. ဒီး original တၢ်ကစီၣ်အ link လၢယတဲအီၤသ့ၣ်တဖၣ်န့ၣ် ကအိၣ်ဝဲဒၣ်ဖဲ YouTube တၢ်ဂီၤမူ description အဖီလာ်ဖဲန့ၣ်နီၤ, သုလဲၤကွၢ်ဝဲဒၣ်သ့န့ၣ်လီၤ. ဒီးအဝဲတၢ်ဂီၤမူအကဒါဒီး ပကကျီန့ၢ်သး ပကဒုးနဲၣ်လိာ်သးဒ်အညီနုၢ်အသိးန့ၣ်လီၤ. ဒီပုၢ်ဝဲၢ်နီၤ ဟဲဝဲန့ၣ်လီၤ. ဒီးခီမုၢ်ခီမ့ၢ်သ့ၣ်တဖၣ်မ့ၢ်အိၣ်ဒီး ပကဟဲကွၢ်လၢလီၢ်ခံကတၢၢ်န့ၣ်လီၤ. ယတဲတၢ်ကစီၣ်လီၤနီၤ, ဒီပုၢ်ဝဲၢ် အဝဲဒ်သိးယတဲန့ၣ်လီၤ. ယတဲတၢ်ကစီၣ်သ့ၣ်တဖၣ်န့ၣ် အဝဲတနံၤနံၤဒီး Russia Ukraine ဒီးအမဲရကၤဒီး ထါမုၢ်ထါဝၤဒီးတရူးတရၢန့ၣ်လီၤ. ဒီးတၢ်ဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢအဒိၣ်ကတၢၢ်လၢဘၣ်ထွဲဘၣ်ဃးဒီးဟီၣ်ခိၣ်ဒီတဖျၢၣ်လၢပကြၢးသ့ၣ်ညါ, တၢ်သ့ၣ်တဖၣ်မ့ၢ်ဘၣ်ဒိဒီး အဝဲကဘၣ်ဒိဝဲဒၣ်ဟီၣ်ခိၣ်ဒီတဖျၢၣ်နီၤ, တဘၣ်ဒိဝဲတက့ၢ်တခီဘၣ်. ဒီးအတကီၢ်ဒိၣ်မး အတကီၢ်လဲၢ်မး ဒီးပမ့ၢ်ကနၣ်ဒီးအိၣ်ဒၣ်ထဲပဘၣ်ပျံၤတၢ်ဖုးတၢ်ပှၤကညီတနီၤနီၤနီၤ. ဒီးတနံၤနံၤဒီး အဝဲဒၣ်တၢ်ကစီၣ်တခါအံၤခံန့ၣ် တၢ်ကစီၣ်ခါအံၤနီၤ, ပှၤကညီတနီၤနီၤဒီးကဘိရ့နီၤ, ကဘိရ့ဒီး အဝဲအတၢ်ဒုးတဝံၤဒံးဘၣ်နီၤ, ဒီပုၢ်ဝဲၢ် အတၢ်ဒုးတဝံၤဘၣ်နာ်က့ တဝံၤဒံးဘၣ်အဃိဒီး တၢ်ကစီၣ်နာ်က့တဝံၤဒံးက့ဘၣ်နီၤ, အတၢ်ဒုးဒုးမ့ၢ်ဝံၤဒီး မ့ၢ်ကတၢၢ်ဒံးဘၣ်ဒီး တၢ်ကစီၣ်နာ်က့တအိၣ်လၢၤက့ဘၣ်. ဒီးယဆိကမိၣ်သးလၢပှၤကညီတနီၤကနၣ်တၢ်ဒီးကဘိရ့ဘၣ်ဃးဒီး Russia Ukraine ခါအံၤ အတၢ်ကကၢၣ်ထီၣ်အသးလံနီၤ, အတၢ်ကကၢၣ်ထီၣ်သး ယဆိကမိၣ်သးဒီး ယမ့ၢ်တဟဲတဲလၢၤဘၣ် ဒီးအဝဲဒၣ် တသီမ့ၢ်လီၤမၢ်ဒီး ပှၤကညီတနီၤနီၤဒီး မိၣ်သးကနၣ်ဝဲတၢ်ဂ့ၢ်တၢ်ပိာ်ထွဲအိၣ်ဒံးအီၤ, ယဆိကမိၣ်သး ပှၤကနၣ်ဝဲအိၣ်ဒံးမးနီၤ, အဃိန့ၣ်ဒီး ဘၣ်တဲန့ၢ်ကါဒီး ကကန့ၣ်မ့ၢ်နီၤ. တၢ်ကစီၣ်တနံၤညါအံၤန့ၣ် ဒီပုၢ်ဝဲၢ် အိၣ်ဝဲဒၣ်စှၤထံၣ်လၢပက update လိာ်သးတၢ်ဂ့ၢ်တၢ်ပိာ်ထွဲန့ၣ်လီၤ. အမဲရကၤနီၤ ဒီပုၢ်ဝဲၢ် အမဲရကၤ Joe Biden လၢအဃ့ဝဲဒၣ်စ့နီၤ, အတီၣ်ထီၣ်ဝဲဒၣ်စ့ ထုးထီၣ်ဝဲဒၣ်တၢ်သိၣ်တၢ်သီလၢကဃ့ဝဲဒၣ်ပှၤကမျၢၢ်အစ့လၢ ကဒုးအိၣ်ထီၣ်ဝဲဒၣ်ကမၤစၢၤဝဲဒၣ် business company လၢကတ့ထီၣ်ဝဲဒၣ်ဘၣ်ဃးလၢ chip ဒီပုၢ်ဝဲၢ် ပတဲ chip တခါဃီ ထးက့နီၤ, တၢ်သူဝဲဒၣ်လၢတၢ်တ့ထီၣ်ဝဲဒၣ် technology ဘၣ်ဃး electronic သ့ၣ်တဖၣ်န့ၣ်မ့ၢ်နီၤ, chip တအိၣ်ဘၣ်န့ၣ် ကဲထီၣ်တသ့ဘၣ်. ခီဖျိသးလၢတရူးဒီးအဝဲဒၣ် Taiwan တၢ်ဂ့ၢ်ကီခဲခဲအံၤဒီး Taiwan န့ၣ် ခဲခဲန့ၣ် business လၢတရူး ban အီၤနီၤ, ပတုာ် sanction အီၤန့ၣ် အိၣ်အမျိုးမျိုး 200 ဘျဲၣ်ညါ ပၣ်ဃုာ်ဝဲဒၣ်ဒီး မဲာ်ဒ်သိးပတဲမဲာ်ဟဲဝဲဒၣ်လၢတရူးကီၢ်လၢအဝဲဒၣ်ပှဲၤက့ၤဝဲဒၣ်ဒီး ဒုးကဲထီၣ်က့ၤဝဲဒၣ် chip တခါန့ၣ် မဲာ်တခါန့ၣ် ကီၢ်ဂၤတအိၣ်ဘၣ်နီၤ, အိၣ်ဒီးတရူးတဘ့ၣ်လီၤ. ဒီးခဲတရူးတဆှၢနီၣ်လၢၤက့ဘၣ်နီၤ, ဒီးတၢ်ဂုၤတၢ်ဂၤစ့ၢ်အိၣ်စ့ၢ်ကီး, အဝဲဒၣ်အမဲရကၤနာ်က့ တၢ်ဘၣ်ဒိဘၣ်ထံးအိၣ်လၢ chip တခါန့ၣ်နီၤ. လၢတၢ်ဆဲးန့ၣ်အဃိန့ၣ် အဝဲခဲအံၤ Google support ဝဲဒၣ် အဝဲဒၣ် business နီၤ company သ့ၣ်တဖၣ်လၢတ့ထီၣ်ဝဲလၢ chip လၢအမဲရကၤပူၤန့ၣ်ဒီး ကဟ့ၣ်ဝဲဒၣ်စ့သ့ၣ်တဖၣ်လၢကမၤဒိၣ်ထီၣ်လဲၤထီၣ်ဝဲဒၣ် chip လၢတ့ထီၣ်ဝဲဒၣ်လၢကစၢၢ်ကီၢ်ပူၤန့ၣ်နီၤ. အဝဲဒၣ်အတၢ် approve လံမ့ၢ်နီၤ, အတၢ်ဖျိလံအစ့န့ၣ်နီၤ ကမျၢၢ်တၢ်ဘၣ်သးလံ. တၢ်ဝဲန့ၣ်မ့ၢ်ဒၣ်ဆိကတၢၢ်တဘျီလၢ အဝဲဒၣ်စ့သ့ၣ်တဖၣ်လၢ ကမျၢၢ်ဟဲလၢကမျၢၢ်ဒ်သိးပတဲတၢ်ခိတၢ်သွဲမ့ၢ်နီၤ, သ့ၣ်တဖၣ်လၢဟဲလၢကမျၢၢ်အိၣ်သ့ၣ်တဖၣ်န့ၣ်နီၤ ခဲခဲန့ၣ် တၢ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢတၢ်ကသူအီၤလၢ တၢ်အါပ့ၤက့ၤဝဲဒၣ်ပှၤလၢအမၤဝဲဒၣ် business အဝဲဒၣ်ပှၤမၤအီၣ် business လၢတ့ထီၣ်ဝဲဒၣ် chip တခါအံၤန့ၣ် မ့ၢ်ဘၣ်တဲဆိကတၢၢ်တဘျီလီၤမ့ၢ်နီၤ. စ့လၢဟးမၤဒိးမုၣ် donation လၢမနုၤမတၤဒုး အဝဲအိၣ်မး နာ်က့လၢစ့လၢနကလဲၤအါပ့ၤလီၤ ကၠီကၠီလၢနကလဲၤဟ့ၣ်ဂံၢ်ဘါပှၤတ့ထီၣ်ဝဲဒၣ် business န့ၣ် တအိၣ်နီတဘျီဘၣ်. မ့ၢ်တၢ်ဆိကတၢၢ်တဘျီလၢ အတၢ် proof ဝဲဒၣ်လၢကဆီၣ်ထွဲဝဲဒၣ်ဘၣ်မနုၤအဃိလဲၣ်. သုတအါကိးအီၣ်ဘၣ်ဝဲဒၣ်တရူးလၢတဂ့ၤခါဆူညါန့ၣ် ကစၢ်နီၢ်ကစၢ်ကဘၣ်တ့ထီၣ်ဝဲဒၣ် chip ခါနီၤ. ဒီပုၢ်ဝဲၢ်နီၤ chip န့ၣ် အရ့ဒိၣ်ဒိၣ်မးလၢပှၤကိးဂၤဒဲးအဂီၢ်လၢပအိၣ်မူလၢဟီၣ်ခိၣ်ချၢမုၢ်မဆါတနံၤညါအံၤနီၤ. ပအိၣ်ဒၣ်ပအီၣ်ဒၣ်ပဖီဒၣ်ပကွၢ်တၢ်ခဲလၢာ်န့ၣ် အိၣ်ဝဲဒၣ်လၢ chip ခဲလၢာ်လီၤ. chip မ့ၢ်တအိၣ်ဘၣ်န့ၣ် ထးက့ယၤန့ၣ်မ့ၢ်တအိၣ်ဘၣ်န့ၣ် အဝဲဒၣ် တညီဘၣ်နီၤ, ဘၣ်ကွၢ်ဆၢၣ်မဲာ်န့ၣ်လီၤ. အဃိန့ၣ် အမဲရကၤနာ်က့န့ၣ် ကဆူဖဲန့ၣ်တကွဲးအဃိန့ၣ် အဝဲနီၢ်ကစၢ်ဘၣ်ဂုာ်ကျဲးစၢးဝဲဒၣ်န့ၣ်လီၤနီၤ. ဒီးလၢအတၢ်မၤတခါအံၤန့ၣ် အဝဲဒၣ် Europe စ့ၢ်ကီးန့ၣ် တၢ်ဆီၣ်ထွဲစ့ၢ်ကီးနီၤ, ဘၣ်ဃးလၢနကအါပ့ၤ နကဟ့ၣ်ဂံၢ်ဘါဝဲဒၣ် company လၢတ့ထီၣ်ဝဲဒၣ် chip သ့ၣ်တဖၣ်အံၤန့ၣ်မ့ၢ်နီၤ, လၢနကျိၣ်နစ့န့ၣ် အဝဲဒၣ် Europe စ့ၢ်ကီးန့ၣ် အါပ့ၤအီၤနီၤ, ဆီၣ်ထွဲစ့ၢ်ကီးန့ၣ်လီၤ. ဒီးဒ်သိးပတဲန့ၣ်လီၤ chip တခါအံၤန့ၣ် ဟဲဝဲဒၣ်န့ၣ်လၢ Taiwan န့ၣ် တ့ထီၣ်ဝဲဒၣ်ဒိၣ်ကတၢၢ်လၢဟီၣ်ခိၣ်နီၤ, ဟီၣ်ခိၣ်ချၢဒီတဖျၢၣ် ဒီး 53% န့ၣ် ဟဲဝဲဒၣ်လၢကီၢ် Taiwan. အဃိန့ၣ်နီၤ မ့ၢ်တၢ်ဂ့ၢ်တၢတခါစ့ၢ်ကီးလၢအမဲရကၤန့ၣ် မၤဘျးအသးဒီး Taiwan နီၤ, အဝဲဒၣ်လၢပျဲစုပျဲခီၣ်တသ့ဘၣ်န့ၣ်လီၤ. ဒီးပကလဲၤဝဲဒၣ်လၢ Russia Ukraine တၢ်ဒုးနီၤ, ဒီပုၢ်ဝဲၢ်နီၤ, Russia Ukraine တၢ်ဒုးန့ၣ် အတၢ်ပိာ်ထွဲမဟါလၢ Crimea ဒီပုၢ်ဝဲၢ် ကိးအိၣ်တဘ့ၣ်လၢ ဒ်သိးပတဲန့ၣ်နီၤ ဖဲ 2014 န့ၣ် တၢ်ဟံးက့ၤဝဲဒၣ်လၢ ခီပညီ Russia ဟံးက့ၤဝဲဒၣ်ကိးတဘ့ၣ်န့ၣ် ဖဲမဟါတၢ်ပိၢ်လီၤနီၤ. တၢ်ကစီၣ်ခဲန့ၣ် ဟဲဖျါထီၣ်ကယီကယီလံနီၤ, မ့ၢ်မတၤမတၤမတၤမၤလဲၣ်. မ့မ့ၢ်လၢအခီၣ်ထံးခါန့ၣ် တဲဝဲဒၣ်လၢတၢ်ပိၢ်ထီၣ်လီၤနီၤ, မတၤမၤတသ့ၣ်ညါဘၣ်. ဘၣ်ဆၣ်န့ၣ် ယံာ်ထီၣ်ယံာ်ထီၣ်န့ၣ် ခဲခဲန့ၣ် အဖျါသးဒ်သိးလၢ Ukraine ခးလီၤတၢ်လီၤနီၤ. ဘၣ်ဆၣ်သနာ်က့ Ukraine န့ၣ် အဝဲတဟဲအၢၣ်လီၤအသးနီတဘျီဘၣ် လၢယၤယခး ယၤယခးန့ၣ် တတဲဘၣ်နီၤ, အဝဲတဲတမ့ၢ်သးခးဘၣ်, တမ့ၢ်သးခးဘၣ်မးမးလီၤနီၤ. အဃိန့ၣ် နကထံၣ်ဘၣ်ဝဲဒၣ်မုၢ်မဆါတနံၤညါအံၤ တၢ်ဒုးသ့ၣ်တဖၣ်လၢ Russia ဒီး Ukraine န့ၣ် အဝဲဒၣ်ခီဖျိသးလၢထံလီၢ်ကီၢ် ထံကီၢ်လၢလီၢ်ခံကီၢ်မုၢ်နုာ်သ့ၣ်တဖၣ်န့ၣ် ဆှၢဝဲဒၣ် Ukraine တၢ်စုတၢ်ဝဲၤလၢအဒိၣ်အထီဃၢကျိဖးဒိၣ်သ့ၣ်တဖၣ်အဃိန့ၣ် ခဲခဲန့ၣ်ဒီး Ukraine န့ၣ် အဝဲဟးခး ဟးဂီၤဝဲဒၣ် Russia တၢ်စုတၢ်ကဝဲၤလီၢ်တတီၤတတီၤလံနီၤ. ဒီးမဟါကအုလၢကဘီယူၤဟးဂီၤကးဟးဂီၤလၢ Belarus အကီၢ်ပူၤ လၢ Russia တၢ်တခါန့ၣ်က့န့ၣ်နီၤ ခီၣ်ထံးခါန့ၣ် ပှၤတဲတၢ်တဲလၢ accident ခဲကအုန့ၣ် ကဖျါထီၣ်လီၤမ့ၢ်မတၤတဂၤလဲၣ်နီၤ. ဒ်သိးလၢ Crimean အဝဲဒၣ်မဟါတၢ်ပိၢ်ထီၣ်နီၤ ဟးဂီၤတုၤဒၣ်လဲာ်လၢ လ့မ့ၣ်အူကျဲတဘိလၢ Russia သူဝဲဒၣ်လၢကဆှၢလဲၤဆှၢက့ၤဝဲဒၣ် တၢ်စုတၢ်ကဝဲၤအဂီၢ်န့ၣ် ဟးမၢ် ဟးဂီၤအဃိသတးန့ၣ်နီၤ ခဲကနံၣ်န့ၣ် Russia န့ၣ် တၢ်ကီတၢ်ခဲဖးဒိၣ်ညါလၢ Crimea န့ၣ်နီၤ. ဒီးဖဲန့ၣ်ဒ်သိးပှၤထံဖိကီၢ်ဖိန့ၣ်အိၣ်ညါလၢအကကွဲၢ်နီၤ. ဒီးဖဲန့ၣ်ထံဖိကီၢ်ဖိလၢအိၣ်ဘူးဝဲဒၣ်ဖဲတၢ်ပိၢ်ထီၣ်တၢ်ခးတၢ်လီၢ်ဆံခံတီၤနီၤ ဘၣ်ဟးဂီၤဝဲဒၣ်မ့ၣ်အူဖးဆါအလီၢ်အဃိသတးန့ၣ် အိၣ်ဝဲတသ့လၢၤဘၣ် ဘၣ်ကဲထီၣ်ဝဲဒၣ်ပှၤဃ့ၢ်မှံဟးဖျိး အိၣ်ဝဲဒၣ်န့ၣ်လီၤ. လၢတၢ်ကစီၣ်အဃိန့ၣ်နီၤ တၢ်ဂ့ၢ်တခါလၢ Crimea န့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢကမ့ၢ်ဝဲဒၣ်တၢ်ဆီတလဲဖးဒိၣ်လၢ တၢ်ဒုးတံာ်တာ်ဝဲဒၣ်ဃုလါအံၤနီၤ အဝဲဒၣ်တၢ်ဒုးအမဲာ်ဖံးန့ၣ် ကဆီတလဲထီၣ်အသးတစဲးဖိ ဘၣ်မနုၤအဃိလဲၣ်နီၤ. အမဲရကၤ အဝဲဒၣ် Putin တဲဝဲဒၣ်လၢ တၢ်ဒုးလၢအယံာ်အထၢ အဝဲခီပညီအဒိၣ်ထီၣ်လဲၢ်ထီၣ်အကီထီၣ်ထီထီၣ်အံၤန့ၣ်နီၤ ခီဖျိသးလၢအမဲရကၤန့ၣ်နီၤ ဆှၢန့ၢ်ဝဲဒၣ် Ukraine အတၢ်စုတၢ်ကဝဲၤသ့ၣ်တဖၣ်လၢအဃၢဒီးအဒိၣ်အထီသ့ၣ်တဖၣ်ဒီးအဃိန့ၣ်နီၤ ခဲကနံၣ်န့ၣ် Ukraine စးထီၣ်သူဝဲဒၣ်လံနီၤ စးထီၣ်ခးဟးဂီၤဝဲဒၣ် မ့ၢ်တၢ်ဆိကတၢၢ်တဘျီလီၤ မ့ၢ်ဘၣ်တဲနီၤ အဒိၣ်အထီလၢကဘီယူၤကဘၣ်ဟးဂီၤ တၢ်ကဘၣ်ဟးဂီၤဒိၣ်ဒိၣ်ထီထီထဲသိး Crimea ခဲန့ၣ် မ့ၢ်တၢ်ဆိကတၢၢ်တဘျီလၢ အဝဲဒၣ် Ukraine ခးဂီၤဝဲဒၣ် Russia တၢ်န့ၣ်လီၤ. ဘၣ်ဆၣ်သနာ်က့ဒ်သိးပတဲန့ၣ်လီၤနီၤ အဝဲ Ukraine တဲဝဲဒၣ်မ့ၢ်သးမၤဘၣ် သးတမၤဘၣ်နီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢ Russia တၢ်ကစီၣ်ပာ်တဲဝဲဒၣ်လၢ Ukraine မၤလီၤ. အဃိန့ၣ် မ့ၢ်ဒ်လဲၣ်ဒ်လဲၣ်ဂ့ၤဒီး မ့ၢ်တမၤတဂၤဒီးကဘၣ်မၤတဂၤဂၤနီၤ ပှၤတမၤဘၣ်ဒီးအိၣ် အကစၢ်ကဲထီၣ်သးတၢ်လီၢ် 12 တီၤဒီးကဲထီၣ်သးတသ့ဘၣ်နီၤ accident န့ၣ် အဃိန့ၣ် ပှၤအါဂၤဆိကမိၣ်စ့ၢ်ကီးတၢ်ဂ့ၢ်တခါန့ၣ်လီၤ. ဒ်လဲၣ်ဂ့ၤဒီးနီၤ မ့ၢ်ဆီတလဲဒီးကဆီတလဲဒၣ်ဝဲ ခးဂီၤ မ့ၢ်သ့ခးဂီၤဝဲတတံၢ်လီၤဆီလၢၤဘၣ်နီၤ. အဃိသတးဆၢကတီၢ်တၢ်ဒုးန့ၣ်နီၤ Zelenskyy တဲဝဲဒၣ်တၢ်ဒုးန့ၣ်နီၤ အဝဲစးထီၣ်သးခီၣ်ထံးလၢ Crimea ဒီးကက့ၤကတၢၢ်ဝဲဒၣ်လၢ Crimea တဘ့ၣ်န့ၣ်လီၤ. တၢ်ဒုးန့ၣ်လၢ 2014 လံဒီးဝဲနီၤ ပတဲန့ၣ် တၢ်ခီၣ်ထံးကကဲ Ukraine တၢ်ခဲလၢာ်လီၤနီၤ ဝဲဟံးဝဲဟံးဝဲခဲကဲဒီးမၤကဒီးခဲကဲဘျီဒုဒီး လဲၤထီၣ်ဟံးကဒီးပှၤ Ukraine ကီၢ်မုၢ်ထီၣ်တကပၤန့ၣ်လီၤ. ဒီးဒ်သိးပတဲန့ၣ် Ukraine ကီၢ်မုၢ်ထီၣ်မ့ၢ် Donbas, Luhansk တၢ်လီၢ်လၢ Russia ထီၣ်န့ၢ်ဝဲတရၢန့ၣ်နီၤ အဝဲသ့ၣ်တီၣ်ထီၣ်ခိၣ်အနၢ်ပာ်လီၤ အနီၢ်ကစၢ်တၢ်ပၢလီၤသးဒီးထံကီၢ်လၢအမ့ၢ်ဝဲဒၣ် Syria ဒီး North Korea န့ၣ်နီၤ ပၢလီၤပိာ်ထွဲနီၤ ဆီၣ်ထွဲမးနီၤ ဆီၣ်ထွဲစ့ၢ်ကီးဝဲဒၣ်လၢထံကီၢ် အဝဲဒၣ် တၢ်လီၢ်သ့ၣ်တဖၣ်န့ၣ်ဒီး အဝဲဒၣ်မ့ၢ်က့ၤဝဲဒၣ်နီၢ်ကစၢ်တၢ်ပၢလီၤသးန့ၣ်လီၤ. ကီၢ်လၢအဂၤဒုး တပၣ်ဃုာ်ဘၣ်မးနီၤ တထံၣ်ဃုာ်ဘၣ် နာ်က့ကီၢ်လၢ recommend ဝဲဒၣ်အိၣ်တၢ်ခံဘ့ၣ်န့ၣ်လီၤမးနီၤ ထံၣ်ဃုာ်တၢ်ဒီး Russia န့ၣ် လၢတၢ်ဆဲးန့ၣ်အဃိန့ၣ်နီၤ Putin န့ၣ် အဝဲအသးပှၢ်တၢ်က့နီၤ တဲဝဲဒၣ်စ့ၢ်ကီးလၢတၢ်ခဲလၢာ်န့ၣ် လိၣ်ဝဲဒၣ်လၢအမဲရကၤလီၤမးနီၤ အမဲရကၤမ့ၢ်တဆှၢန့ၢ်ဝဲဒၣ် အဝဲဒၣ် Ukraine တၢ်စုတၢ်ကဝဲၤဃၢသ့ၣ်တဖၣ်န့ၣ် တမ့ၢ်လၢအတၢ်ဟူးဂဲၤအဂီၢ်န့ၣ် ကကဲထီၣ်အါထီၣ်ထဲညါဘၣ်နီၤ. ဒီးမ့မ့ၢ်လၢအမဲရကၤကတဲဝဲဒၣ်ခီဖျိလၢနဒုးတၢ်အဃိဒီး Ukraine တဘၣ်မၤစၢၤအီၤနီၤ တဂၤဂၤလၢအကစၢ် reason န့ၣ် အဝဲသ့ၣ်တဲဝဲဒၣ်ဒ်န့ၣ်လီၤ. ဒီးတၢ်ခးတခါအံၤနီၤ တဲဝဲဒၣ် မ့မ့ၢ်ဘၣ်ဖုးဝဲဒၣ် Ukraine မၤဝဲသပှၢ်ကတၢၢ်န့ၣ်နီၤ မ့ၢ်တၢ်ကမၤအသးဒီးခါဆူမဲာ်ညါဒ်လဲၣ်န့ၣ် ပကဘၣ်ကွၢ်တထံၣ်ဒီး အဝဲ Putin ကသးပှၢ်တၢ်ဖးဒိၣ်ညါနီၤ. ဒီးလၢမဟါကအုလၢအဝဲဒၣ် Belarus တၢ်ခးလီၤဝဲဒၣ်ဝံၤနီၤ တၢ်ခး အဝဲ တၢ်ခးမ့ၢ်တၢ်ပိၢ်ထီၣ်လဲၣ် သ့ၣ်ညါဝဲဒၣ် တသ့ၣ်ညါလီၤတံၢ်ဘၣ်နီၤ. အဝဲကဘီယူၤဟးဂီၤအကါဟးဂီၤလီၤန့ၣ် ခဲခဲန့ၣ်နီၤ တၢ်မၤအသးဒ်အံၤ ခဲခဲန့ၣ် Russia န့ၣ်နီၤ စးထီၣ်ဖဲန့ၣ်ဝံၤလီၢ်ခံန့ၣ် အ safe တလိၤလၢၤဘၣ်လၢအဝဲပာ်ဝဲဒၣ်တၢ်စုတၢ်ကဝဲၤအလီၢ်သ့ၣ် အကဘီယူၤလီၢ်န့ၣ်နီၤ တ safe လၢၤဘၣ်သ့ၣ်ညါဝဲနီၤ. ခဲခဲန့ၣ် အဝဲစးထီၣ်ဆှၢတီခူသူၣ်ဝဲဒၣ်ကျိမ့ၢ်ကျိဖိမ့ၢ်ဂ့ၤ ကျိဖးဒိၣ်ပၣ်ဃုာ်နီၤ. ကျိဖးဒိၣ်တခါန့ၣ် အကိးဝဲဒၣ်လၢ Sarmat ကျိဖးဒိၣ်တခါန့ၣ် ကျိဖးဒိၣ်လၢပှၤတဲဝဲဒၣ်ခးပာ်တရံးဟီၣ်ခိၣ်တရၢန့ၣ်မ့ၢ်နီၤ. ခးပာ်တရံးဟီၣ်ခိၣ်တရၢန့ၣ်နီၤ တမ့ၢ်လၢကျိဖးဒိၣ်ယိယိလၢခးလၢကီၢ်ပူၤလၢၤဘၣ်နီၤ. ခးမ့ၢ်ဘၣ်ခးဟီၣ်ခိၣ်ဒီဖျၢၣ်မးဝးဒံးအုး ပှၤကိးဝဲဒၣ်ခိၣ်ပာ်တရံး ခးထံဝံၣ်တလိၣ်တရၢန့ၣ်မ့ၢ်နီၤ. Sarmat S-400 Sarmat S-400 နီၤ ကျိဖးဒိၣ်တခါန့ၣ် တကလုာ်န့ၣ်နီၤ တဲဝဲဒၣ် လဲၤပာ်လီၤန့ၢ်ဝဲဒၣ် Belarus န့ၣ်လီၤ. ဒီးအဝဲဒၣ် တၢ်ထံၣ်ဝဲဒၣ်မ့ၢ်နီၤ ခီပညီ satellite ဒိလီၤဝဲတၢ်ဂီၤဆီလီၤဝဲလီၢ်ကျဲအိၣ်တံၢ်တံၢ်ဆးဆးလီၤ. လၢယတဲပသံတၢ်ဖးယံာ်လၢယတပျံၤတၢ်ဂီၤမူ ကမၣ်န့ၣ် တဝဲယကပျံၤန့ၢ်သုက့ၤလီၤ. တနခိၣ်နူာ်မၤတၢ်လၢၤဘၣ် တဲမ့ၢ်တဲတၢ်ဒီးအရှ့ၣ်ထီၣ်နီၤ ကပျံၤန့ၢ်က့ၤသုတၢ်ဂီၤမူခဲအံၤ ဟဲဖျါထီၣ်ခဲခဲလီၤ ဘၣ်န့ၣ်ညီတီၤမဲာ်နီၤ အဝဲအံၤ ကဘီယူၤနီၤ အပျးဝဲဒၣ် animation မ့ၢ်နီၤ လဲၤလီၤတီန့ၢ်ဝဲဒၣ် အဝဲဒၣ် Belarus အကျိမ့ၢ်ဂ့ၤ ကျိဖးဒိၣ်မ့ၢ်ဂ့ၤ အဝဲသ့ၣ်စးထီၣ်ဆီလီၤဝဲဒၣ်နီၤ. ဒ်သိးပတဲန့ၣ်လီၤ Belarus လၢအဝဲဆီလီၤဝဲဒၣ်တၢ်လီၢ်တခါအကိးဝဲဒၣ်မံၤလၢ Yabrovka နီၤ Zabrovka အကဲဝဲဒၣ်တၢ်ကျိၤဘၣ်ဖးတလီၤအါဘၣ်. ဒီးအကၠီၤစူၤယံၤဝဲဒၣ်ဒီး အဝဲဒၣ် Ukraine အဝ့ၢ်ခိၣ်န့ၣ် 120 130 kilometer န့ၣ်လီၤ. တမ့ၢ်လၢအယံၤပသ့ဘၣ်ဒ်သိးပတဲန့ၣ်နီၤ. အဒိန့ၣ်နီၤ အဝဲဒၣ် ပှၤတဲဝဲဒၣ်ဒ်အံၤမ့ၢ်နီၤ တၢ်ကစီၣ်တဲဝဲဒၣ်ဒ်အံၤလၢခီပညီ အဝဲဒၣ်အိၣ် ready အိၣ် standby အသးလၢ Belarus န့ၣ်နီၤ အဝဲဒၣ် Russia မ့ၢ်ဟ့ၣ်လီၤတၢ်ကလုၢ် Putin မ့ၢ်ဟ့ၣ်လီၤတၢ်ကလုၢ်လၢခးန့ၢ်လံန့ၣ် ကခးဃီၤဝဲဒၣ် Ukraine န့ၣ်လီၤ. ဒီးနကွၢ်စၢ်ကွၢ်လီၤပျံၤလီၤဖုးက့နီၤ အဝဲဒၣ် Crimea န့ၣ် တၢ်တတီၤအံၤမ့ၢ်ဒီးဝဲ Crimea အဝဲတၢ်တခါအံၤကဲ Belarus အတၢ်လီၢ် အဝဲအကီၢ်နာ်က့ Ukraine, sorry, Russia လဲၤဆီလီၤဝဲဒၣ်ကျိဖးဒိၣ် ကျိဒီသဒၢ သ့ၣ်တဖၣ်န့ၣ်ဒီး ဒိၣ်ထီၣ်ထဲဒီးကဘီယူၤဒီးအကါထဲးဒီး သုးတၢ်လီၢ်မ့ၢ်နီၤ လၢတၢ်လီၢ်တတီၤအံၤလၢ Crimea ဖဲပတဲ Crimea ခါန့ၣ်နီၤ အိၣ်လၢလၢအံၤ တၢ်လီၢ်တကျးဟီဒီး အကဲဝဲဒၣ် Ukraine အကီၢ်လၢ Russia ထီၣ်ပၢန့ၢ်ဝဲ အဃိသတးန့ၣ် Kyiv န့ၣ် ဝ့ၢ်ခိၣ်အိၣ်ဖဲအံၤ အဃိန့ၣ် မ့ၢ်ခးဃီၤန့ၣ် တမ့ၢ်အယံၤဘၣ်နီၤ မ့ၢ်လၢ Belarus ဒီး အတဲဝဲဒၣ်လီၤလၢသးဝဲဒုး အဝဲဒၣ်သးတမ့ၢ်ဝဲဒၣ်လၢသးကမၤစၢၤဝဲဒၣ် Russia လၢတၢ်ဒုးအဂီၢ်ဘၣ်နီၤ လၢအပူၤကွံာ်တဘျီလံ အဝဲဒၣ် Russia ဃ့အဝဲဒၣ်အသုးလၢကလဲၤဒုးကီၤဒၣ် ဘၣ်ဆၣ်သနာ်က့ Belarus န့ၣ် လၢတၢ်ဒီသဒၢဝဲဒၣ်ကၢ်ထံဖိကီၢ်ဖိသးသမူအဂီၢ်န့ၣ် တဆှၢန့ၢ်ဝဲဒၣ်အသုးဘၣ် တလဲၤဒုးကီၤတၢ်ဘၣ်နီၤ တၢ်တဘျီန့ၣ်ဒီး တဲဝဲဒၣ်ပူၤနီၤ ခဲခဲတဘျီဒုဒီး ပှၤလဲၤဆီလီၤန့ၢ်ပၠးအီၤဒီးကျိဖးဒိၣ်သ့ၣ်ဒီး မနုၤမတၤသ့ၣ်လဲၤကၠီလံနီၤ special step ဘၣ်ခဲလၢာ်လံဒီး အဃိန့ၣ် တၢ်ကလုၢ်မ့ၢ်လီၤလၢ Putin တဲအီၤလၢ ခွါဧၢ မၤစၢၤတထံၣ်ခွဲးဃီၤတထံၣ်ဒီးအဝဲဒီး ဘၣ်သ့ၣ်သ့ၣ်ကခွဲးအတခွဲးသ့ၣ်ဧါ မ့မ့ၢ်လၢအကစၢ်အီၤဒုးတဲဝဲဒၣ်လၢသးဝဲသးတဒုးစၢၤဝဲဒၣ်အီၤတၢ်ဘၣ်ဒီး နတမ့ၢ်တဒုးစၢၤဘၣ်န့ၣ် နလိၣ်မၢပှၤလဲၤဆီလီၤလၢနခီၣ်ဝဲလဲၣ်မ့ၢ်ဧါ သုတထီၣ်က့ၤလၢတချုးတၢ်ဒုးစးထီၣ်ဘၣ်န့ၣ် အဝဲသ့ၣ်တဲဝဲဒုးလိသးတၢ်ဒုးလိသးတၢ်မၤသးဖဲလီၤ အသုးတရၢန့ၣ် အိၣ်လၢ Belarus ဟဲဃီၤမးလၢဝ့ၢ်ခိၣ် Kyiv န့ၣ်နီၤ အဃိန့ၣ် အဝဲ အတၢ်ပညိၣ်အိၣ်မးနီၤ ပှၤမၤတၢ်ဒ်န့ၣ် တၢ်ပညိၣ်မ့ၢ်အိၣ်ပှၤတမၤကလီကလီဘၣ် ခီဖျိသးလၢဒွးဝဲတညီလၢၤဘၣ်အဃိန့ၣ် လဲၤဆီလီၤဝဲဒၣ်န့ၣ် နမ့ၢ်ဘၣ်ခးကၠိဃီၤဝဲဒၣ် ဝ့ၢ်ခိၣ်ဒီးခဲခဲဒုးတညီလၢၤဘၣ်နီၤ မ့ၢ်သူဝဲဒၣ်ကျိဖးဒိၣ်လၢစးမးတရၢဒီး အီၤဒုးတမ့ၢ်ကျိဖးဒိၣ်ယိလၢၤဘၣ်နီၤ ဒီးပတဲန့ၣ် ခးဃီၤဖဲလဲၣ်ဖဲလဲၣ်လဲၤတုၤခဲလၢာ်လီၤနီၤ ဒီးတကးဒံးဘၣ် ဆှၢဃီၤစ့ၢ်ကီးဝဲဒၣ်တၢ်ဒုးပျီအပူၤနီၤ တမ့ၢ်လၢ Belarus လၢၤဘၣ် လၢတၢ်ဒုးခဲခဲတၢ်ဒုးပျီအပူၤန့ၣ် ဆှၢဃီၤန့ၢ်ဝဲဒၣ် အပှၤသုးဖိသ့ၣ်တဖၣ်န့ၣ်လၢကျိဖးဒိၣ် missile တရၢန့ၣ်စ့ၢ်ကီးန့ၣ်လီၤ. Missile ဒ်သိးပတဲလၢပာ်တရံးဟီၣ်ခိၣ်တရၢန့ၣ်စ့ၢ်ကီး ဘၣ်သ့ၣ်သ့ၣ်ကစးထီၣ်သူဝဲဒၣ်ဖဲလါလၢာ်ဧါလါထီၣ်ဧါဖဲန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် နာ်က့ဒီး မ့ၢ်တၢ်ဆီတလဲကအိၣ်တမံၤမံၤဧါဒီး ပတဲတဘၣ်စ့ၢ်ကီးဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်မၤသးအသီတခါလၢ အဝဲဒၣ် Russia အတၢ်ဒုးမဲာ်ဖံးခိၣ်ခဲခဲဟူးဂဲၤဝဲဒၣ်နီၤ လဲၤဃီၤကဒီးလၢ Belarus လံနီၤ လဲၤဆီလီၤကျိဖးဒိၣ်သ့ၣ်တဖၣ်န့ၣ် ဒီး Putin မ့ၢ်တဲအီၤလၢခွါဧၢ နဘၣ်ခးစၢၤလီၤဒီး အဝဲကဘၣ်ခးလီၤ ယိၣ်သးမ့ၢ်တခးဘၣ်ဒီးတညီဘၣ်တၢ်အသရၣ်လၢ Putin ယဲလီၤနီၤ Belarus န့ၣ် ဒီးမ့မ့ၢ်လၢ တၢ်ဒုးလိသးနီၤ ဒီပုၢ်ဝဲၢ်, တၢ်ဒုးလိသးစ့ၢ်ကီးန့ၣ် အိၣ်ဝဲဒၣ်နီၤ လၢအဝဲဒၣ် Russia န့ၣ် ကဒုးလိသးဒီး အဝဲ ယဲ Belarus သုးသ့ၣ်မနုၤသ့ၣ်န့ၣ် ဒုးလိသးအိၣ်စ့ၢ်ကီး ဒီးပမ့ၢ်က့ၤကွၢ်ဝဲ အတၢ်ပိၢ်ထီၣ်တခါအံၤနီၤ ဒီပုၢ်ဝဲၢ် သုထီၣ် Crimea တၢ်ပိၢ်ထီၣ်ဝဲအံၤနီၤ ဒီးလၢအဝဲဒၣ်က့ၤကဒါလၢတရူးကီၢ်တစဲးဖိနီၤ ဒီပုၢ်ဝဲၢ် မဟါကအုတရူးဒီး အတၢ်ဒုးလိသးဒီးတၢ်ဘၣ်သဘံၣ်သဘုၣ်ဒီး Taiwan တမံၤ ဒုးလိသးတၢ်ဒီးတဲဝဲယဲၢ်သီ ယဲၢ်သီတဝံၤလၢၤဘၣ်ဒီး ခဲကနံၣ်န့ၣ် ကမၤအါထီၣ်ဒီးဝဲလၢပီၣ်လဲၣ်ဘီ ဒီးအဝဲဒၣ်လၢကလံၤထံးတခီပၤန့ၣ်ဒီး တဲဝဲဒၣ်လၢကတံာ်တာ်လၢအလါညါနီၤ ကတံာ်တာ်လၢအလါန့ၣ် ဒီပုၢ်ဝဲၢ် ဒ်သိးပတဲန့ၣ်လီၤနီၤ အဝဲဒၣ်တၢ်လီၢ်တသ့ၣ်တဖၣ်န့ၣ် မ့ၢ်ဝဲဒၣ် transit မ့ၢ်နီၤ တၢ်ပှၤဆှၢဝဲဒၣ်တၢ်ဖိတၢ်လံၤ logistics အလီၢ်ကျဲသ့ၣ်လၢပှၤကတီၤထီၣ်တီၤလီၤတၢ်လၢကဘီမ့ၢ်ဂ့ၤ လၢကဘီယူၤ မူကပိာ်လိၤကဘီယူၤ ယူၤဝ့ၤဝီၤအလါမ့ၢ်ဂ့ၤမ့ၢ်နီၤ ခီဖျိမ့မ့ၢ်တဲ အဝဲသ့ၣ်တဲဝဲဒၣ်မ့ၢ် မ့ၢ်ခံသီသၢသီန့ၣ် မ့ၢ်ဘၣ်ဒိန့ၣ် ကိညါန့ၣ် လၢအလါလီၤဒီးတညီလၢၤဘၣ်နီၤ အဝဲဒၣ်တၢ်ပှ့ၤကထီၣ် ကဘၣ်ဒိဘၣ်ထံးဝဲဒၣ်လၢ Asia တခီပၤလီၤမ့ၢ်နီၤ တမ့ၢ်လၢခီပၤဘၣ် တၢ်အဝဲသ့ၣ်အီၤဒီးအိၣ်လၢမုၢ်ထီၣ်တခီပၤန့ၣ် ကဘၣ်ဝဲလၢ Asia တခီပၤန့ၣ်နီၤ ထံကီၢ်လၢအဘၣ်ဒိအါကတၢၢ်န့ၣ် ကမ့ၢ်ဝဲဒၣ်အဝဲဒၣ် Korea ဖုခီၣ် တရူးဒီး Taiwan လီၤမ့ၢ်နီၤ အဝဲသ့ၣ်စံးဘှါယံသ့ၣ်တဖၣ်န့ၣ် ဒ်သိးလၢပှၤဝံစိာ်တီဆှၢသ့ၣ်တဖၣ်န့ၣ် ကျဲလၢနကဘၣ်လဲၤနီၤ တနၣ်ရံၣ်န့ၣ် နကဘၣ်ပာ်တရံးက့ၤကျဲလၢအဂၤ တံာ်တာ်ထီၣ်ခံနၣ်ရံၣ်သၢနၣ်ရံၣ်နီၤ တၢ်လၢနကဘၣ်လဲၤတသီန့ၣ် နကဘၣ်လဲၤက့ၤလွံၢ်သီယဲၢ်သီနီၤ အဃိန့ၣ် တၢ်ဘူးတၢ်လဲတၢ်ပှ့ၤသ့ၣ်တဖၣ်န့ၣ် ကထီၣ်ဝဲဒၣ်လၢနတခီပၤန့ၣ်လီၤ. ဒ်သိး Poland မတၤသ့ၣ် ဒ်သိးလၢပပှၤပသ့ၣ်ညါနီၤ ပှၤအါတက့ၢ်ပှၤကညီန့ၣ် မၢလီၤတၢ်လၢ DHL, DHL န့ၣ် ဟဲကျဲတၢ်တရၢန့ၣ်လီၤနီၤ ဟဲကျဲလၢအဂၤတအိၣ်ဘၣ် အဃိသတးန့ၣ်နီၤ DHL န့ၣ် အ Poland ထီၣ်န့ၣ် ပှၤကအုရၣ်လံမ့ၢ်နီၤ အဃိန့ၣ်န့ၣ် အဝဲပျးကဒီးထံၣ်ယၤကထီၣ်ဒီးလီၤ ဆိကမိၣ်သးဒီးတကမၣ်ဘၣ်နီၤ အဝဲဒၣ် DHL န့ၣ် ဟဲကျဲတၢ်ကျးလီၤ ဆိကမိၣ်ဟဲကျဲဖဲလၢအဂၤတအိၣ်ဘၣ်နီၤ တၢ်အိၣ်လၢ Asia လၢပမၢလီၤလၢယိၤကီၢ်တခီပၤမ့ၢ်နီၤ ဟဲကျဲတၢ်တရၢန့ၣ်လီၤနီၤ ဘၣ်ပာ်သူၣ်ပာ်သးတကဲနီၤ ဒ် Poland ဒီးကထီၣ် ကဘီယူၤလဲၣ်ဒီးကထီၣ်လီၤ ဘၣ်မနုၤဃိလဲၣ် တၢ်ရဲၣ်တၢ်ကျဲၤန့ၣ် ပာ်တရံးသးမ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢ်ပိာ်ထွဲလၢတရူးသ့ၣ်တဖၣ်န့ၣ်လီၤ. ဒီးတနံၤညါအံၤ Kim Jong Un နီၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ် အဝဲခးကဒီးအကျိဖးဒိၣ်နီၤ ခးကဒီးဝဲဒၣ်အကျိဖးဒိၣ်တခါန့ၣ် ဝဲဒၣ်ခံဖျၢၣ်ကဒီးလံနီၤ Kim Jong Un ဖဲမဟါကအံၤတဲနီၤ စးထီၣ်ဝဲဒၣ်ဖဲ ပကတဲလဲၣ် South Korea နီၤ လၢတမ့ၢ် Kim Jong Un ဘၣ် Kim Jong Un ကဲ North Korea လၢ South Korea န့ၣ် အကီၢ်ခိၣ်အသီခဲခဲတဂၤန့ၣ် ပတဲတ့ၢ်မးလၢအဆူၣ်မးအီၤန့ၣ် အမးမးဒ်သိးလၢညါတဂၤဘၣ် အဝဲထီၣ်ကဲဝဲဒၣ်ကီၢ်ခိၣ်ပှဲၤထီၣ်ဝဲဒၣ်အသီ102နံၤန့ၣ် ဒီးခဲခဲအံၤန့ၣ် အဝဲဒၣ်တဲဝဲဒၣ်လၢ22သီတုၤလၢပှဲၤသီလဲၣ် အဝဲသ့ၣ်ကဒုးလိတၢ်နထံၣ်ဧါ အဝဲဒၣ် South Korea ဒီး sorry ဒီး America န့ၣ် ဖဲဖဲန့ၣ် Kim Jong Un န့ၣ် နၢ်ဟူဝဲဒၣ်ဒီးသးပှၢ်ထီၣ်တၢ်တဘျီဃီလီၤနီၤ သးပှၢ်ထီၣ်တၢ်တဘျီဃီလီၤန့ၣ် တဂီၤညါအံၤန့ၣ် အဝဲခးပၠးကဒီးဝဲဒၣ် အကျိဖးဒိၣ်ခါန့ၣ် ခံဖျၢၣ်လီၤတဲာ်ဝဲဒၣ်လၢပီၣ်လဲၣ်ဘီနီၤ ကိးဝဲဒၣ်လၢပီၣ်လဲၣ်ဘီ ဘူးကဘၣ်ယဲၢ်ဖုခီၣ်ကီၢ်နီၤ လီၤတဲာ်လၢဖုခီၣ်အပီၣ်လဲၣ်ပူၤမးနီၤ အမ့ၢ်ခးတၢ်တဘျီလၢ်လၢ်န့ၣ် တၢ်လဲၤတၢ်တပၤန့ၣ်လီၤနီၤ လဲၤတၢ်လၢဖုခီၣ် ဖုခီၣ်န့ၣ်ကသးပှၢ်တၢ်အံၤမးတဘၣ်ဘၣ်နီၤ အဝဲဒၣ်ပှၤခးဒီယိၣ်ဒီးပီၣ်လဲၣ်ပူၤတရၢန့ၣ်နီၤ အဝဲဒၣ် Kim Jong Un ခးပၠးထီၣ်ဒီးဝဲဒၣ်ဒ်သိးအဲၣ်ဒိး react မးနီၤ ပာ်ဖျါဆၢက့ၤဝဲဒၣ် South Korea အတၢ်မၤဒီး အဝဲဒၣ် အမဲရကၤဟ့ၣ်ကွၢ်ဆၢၣ်မဲာ်တန့ၢ်ဘၣ်န့ၣ်လီၤ. ကမၤကဲလဲၣ်သ့ၣ်ညါဘၣ် ကွၢ်လၢကမၤလိာ်သးလီၤနီၤ အဝဲမ့ၢ်တၢ်ကစီၣ်တၢ်ပိာ်ထွဲအသီတခါန့ၣ်လီၤ. နခါယဲခါခါတတံၢ်နီၤ ဒီးမ့ၢ်ဘၣ်ဃးလၢ ယတဲတဲတၢ်ဃးဒီးအဝဲလဲၤလၢ ဒီး North Korea, South Korea လၢဘၣ်က့ၤကဒီးလၢ Russia တစဲးဖိနီၤ Zelensky နီၤ ဒီးဝဲ Zelensky လၢအကဲဝဲဒၣ် Ukraine အကီၢ်ခိၣ်န့ၣ်နီၤ ဃ့ဝဲဒၣ်လၢကီၢ်ယူရိးမ့ၢ်နီၤ သ့ၣ်တဖၣ်န့ၣ်လၢက sanction နီၤ ကဆီၣ်သနံးအါထီၣ်ကဒီးဝဲဒၣ် Russia တၢ်ဂ့ၢ်အသီတခါန့ၣ်လၢတဲဝဲဒၣ်လၢမၢအ ban ဝဲဒၣ် Russia tourist visa မ့ၢ်နီၤ ခီပညီလၢအဝဲဒၣ် Russia န့ၣ် တၢ် Russia န့ၣ် အဝဲသ့ၣ်တနံၣ်တနံၣ်န့ၣ်နီၤ အလဲၤဟး tourist လၢ ယူရိးန့ၣ်ဒီဒူၣ်နီၤ ယူရိးလၢကဟဲလၢ Russia န့ၣ်ဒီဒူၣ်လီၤနီၤ တၢ်လၢကီၢ်သ့ၣ်တဖၣ်န့ၣ် မၤန့ၢ်ကံအါန့ၣ်နီၤ အါကတၢၢ်န့ၣ် tourist ခါန့ၣ် ဖးအါညါနီၤ ကီၢ်တဘ့ၣ်ဒီးတဘ့ၣ်န့ၣ် ဒီးအဃိန့ၣ် Zelensky န့ၣ် တဲဝဲဒၣ်လၢခီပညီလၢတၢ်သးတဖျၢၣ်ဃီအပူၤန့ၣ်နီၤ ပမ့ၢ်မၤအါထီၣ်ဝဲဒၣ် sanction တခါအံၤ ကမ့ၢ်ဝဲဒၣ်တၢ်ဆီၣ်သနံးဝဲဒၣ် အဝဲဒၣ် Putin အသီတခါလၢဘၣ်သ့ၣ်သ့ၣ်လၢကမၤစှၤလီၤစ့ၢ်ကီးအတၢ်ဒုးဧါနီၤ အဃိသတးန့ၣ် သုဆိကမိၣ်ဝဲမၤသးကဲလဲၣ်နီၤ ဒီးဖဲဖဲန့ၣ် ယူရိးကီၢ်တနီၤနီၤဒုးဆိကမိၣ်ဝဲ okay ယကကနၣ်ဒံးနီၤ ယက ban ဧါတ ban ဧါမး ခီပညီတဲဝဲဒၣ်တဘၣ်ဟ့ၣ်လီၤဝဲဒၣ် Russia အ tourist visa လၢၤဘၣ်နီၤ မ့ၢ်ကီၢ်တနီၤလၢယကဆိကမိၣ်ဒံး ကီၢ်တနီၤ မ့ၢ်သး Germany ဒုးတဲဝဲ ယမၤတသ့ဘၣ်နီၤ တၢ်ခါန့ၣ်ဒုးယတမၤဘၣ်နီၤ ယတ ban ဘၣ် ဒီးကီၢ်တနီၤလၢယကဆိကမိၣ်ဒံး မ့မ့ၢ်လီၤဆီဒၣ်တၢ်အဝဲဒၣ် ကီၢ်အိၣ်တဘ့ၣ်နီၤ လီၤဆီဒၣ်တၢ် ကီၢ်တဘ့ၣ်လၢ Estonia နီၤ မ့မ့ၢ် Estonia တဘ့ၣ်န့ၣ် လၢတၢ်တဲဃီၤတဘျီဃီန့ၣ် အဝဲနာ်က့န့ၣ် react တဘျီဃီလီၤနီၤ စးထီၣ် 18 သီ 18 သီဒီး လၢအဝဲသ့ၣ်အိၣ်ဒီး18 သီဘၣ်လံနီၤ လၢပအိၣ်ဒီးတဘၣ်ဒံးဘၣ် စးထီၣ်တလါညါ 18 သီန့ၣ်နီၤ Estonia န့ၣ် စးထီၣ်ပတုာ်ဝဲဒၣ် တၢ်အံၣ်ဆူလီၤဝဲဒၣ် Russia visa သ့ၣ်တဖၣ်န့ၣ် က ban ဝဲဒၣ်ခဲလၢာ်န့ၣ်လီၤ. တၢ်မၤမ့မ့ၢ်လၢအဝဲပကိးဒ်မးဒ်သိးလၢ family သ့ၣ်မတၤသ့ၣ်ဟီဒုး ကကွၢ်ဆိကမိၣ်ဝဲဒၣ်လၢအဂီၢ်မး မ့မ့ၢ်လၢ tourist ယိာ်လီၤန့ၣ် ဟးလိာ်ကွဲဟးကသုၣ်န့ၣ် တၢ်တဟ့ၣ်ဝဲဒၣ်လၢၤဘၣ်နီၤ စးထီၣ်ဝဲဒၣ်တဘျီဃီလီၤ ပှၤတဲလီၤတဘျီဃီန့ၣ် အဝဲမၤတဘျီဃီန့ၣ်လီၤ. မ့မ့ၢ်လၢ Poland ဒုးတဲဝဲအဂ့ၤမး တဲဝဲဒၣ်တခါအံၤဒုး မ့ၢ် ban ဒုးအဂ့ၤမးနာ်က့န့ၣ် ကကွၢ်ဆိကမိၣ်ဒံးတဲဝဲဒၣ်နီၤ ကကနၣ်ဒံးထံၣ်ဒီးနီၤ ဒီးမ့မ့ၢ်လၢအဝဲဒၣ် Finland ဒုး အ ready သးလံနီၤ ဂ့ၤလီၤနီၤ အဝဲသ့ၣ်န့ၣ် ready သးလၢ ကစးထီၣ်မၤစှၤလီၤ တမ့ၢ်လၢအ ban ဝဲတဘျီဃီဘၣ် ကစးထီၣ်မၤစှၤလီၤဝဲဒၣ်တၢ်ဟ့ၣ်ဝဲဒၣ် Russia tourist visa န့ၣ် တုၤလၢ 90% န့ၣ်လီၤ. ဒီးမ့မ့ၢ်လၢကီၢ်တနီၤနီၤဒုးတဆၢတဲာ်ဝဲဒံးဘၣ်နီၤ တယာ်တၢ်တဘၣ်ဒံးဘၣ် ကနၣ်ဒီးကွၢ်ဒံးလၢကီၢ်အဂၤမၤဝဲကဲလဲၣ်ကဲလဲၣ်မ့ၢ်ဧါ အိၣ်အကလုာ်လုာ်အမျိုးမျိုးဒံးနီၤ ဒီးမ့မ့ၢ်လၢ Sweden ဟီဒုးတဲဝဲဒၣ် အကန့ၣ်သိးလီၤနီၤ သးကကနၣ်ကစီၣ်ကီၢ်အဂၤန့ၣ် မၤဝဲမ့ၢ်ဝံၤမး သးကနၣ်ဒံးနီၤ မ့ၢ်ကဲလဲၣ်ကဲလဲၣ် သးမ့ၢ်ဘၣ်မၤပိာ်ဒီး သးကမၤပိာ်နီၤ တနီၤနီၤဒုးလီဝဲဒီးတထံၣ်ဘၣ်နီၤ မ့ၢ်ကီၢ်တနီၤနီၤဒုးထံၣ်ဝဲလၢ န ban နာ်က့နီၤ ခီပညီ န ban နာ်က့ Russia tourist visa န့ၣ် အခီပညီတအိၣ်ဘၣ် တဲဝဲဒၣ်နီၤ ဘၣ်မနုၤအဃိလဲၣ် ပှၤဒုးတၢ်ခဲကဲန့ၣ် Putin နီၤ တမ့ၢ်ဝဲဒၣ် Russia ထံဖိကီၢ်ဖိဘၣ် တဲဝဲဒၣ် နလဲၤမၤကဲန့ၣ် အဘၣ်နၤလၢထံဖိကီၢ်ဖိလီၤနီၤ တဲဝဲဒၣ် ဘၣ်မနုၤအဃိလဲၣ် ထံဖိကီၢ်ဖိဒ်သိးပတဲန့ၣ် တၢ်ဒုးစးထီၣ်န့ၣ်နီၤ သထ့သကွဲးလၢအကျိၣ်စ့အိၣ်လၢ Russia ပူၤသ့ၣ်တဖၣ်လၢတစဲးဝဲဒၣ် Putin ဘၣ်န့ၣ်မ့ၢ်နီၤ ထွးထီၣ်ဝံၤဟးထီၣ်ဝံၤလၢအိၣ်ဝဲပှ့ၤဟံၣ်ပှ့ၤဃီလၢအိၣ်ဝဲဒၣ်လၢ Europe န့ၣ် အကီၢ်သ့ၣ်တဖၣ်န့ၣ် ဒီဒူၣ်ဒီထၢညါနီၤ ဒီးနမ့ၢ်လဲၤမၤကဲလၢတၢ်နါက့ၤနီၤ အဃိသတးန့ၣ်ဒီး လၢတၢ်ကဲန့ၣ်အဃိန့ၣ်နီၤ တဲဝဲဒၣ်ပှၤဒုးတၢ်ခဲကဲန့ၣ် မ့ၢ်ဝဲဒၣ် Putin နီၤ တမ့ၢ်ဝဲဒၣ် Russia ထံဖိကီၢ်ဖိဘၣ်နီၤ ပဝဲဒၣ်ထံဖိကီၢ်ဖိသ့ၣ်ဒီး ပတဘၣ်သးဘၣ်ဒီးပစံၣ်ဒီးနီၤ ပစံၣ်ဒီးသုမ့ၢ်မၤအံၤလီၤဒီး အကဲဝဲနးလီၤကထၢလီၤမ့ၢ်နီၤ အဃိသတးန့ၣ်ဒီးကီၢ်တနီၤတဲဝဲဒၣ် နလဲၤမၤကဲန့ၣ် အဘၣ်နၤလၢထံဖိကီၢ်ဖိလီၤမ့ၢ် နလဲၤ ban န့ၣ် အခီပညီဘၣ်နီၤ တမ့ၢ်နမ့ၢ် ban န ban လၢ Putin ဒီး နလဲၤ ban လၢ Russia လီၤဒီး ကယဲၢ်ဘၣ်ပှၤ Russia ထံဖိကီၢ်ဖိ visa တန့ၢ်ဘၣ်ဝဲလၢၤဘၣ်လီၤဒီး တၢ်ကီတၢ်ခဲကအိၣ် ပှၤစံၣ်ပှၤတစဲးပှၤကီၢ်ခိၣ်ဘၣ်ပှၤစံၣ်တရၢန့ၣ် ဘၣ်ဃုာ်ဘၣ်ဂီၢ်ခဲလၢာ်န့ၣ်လီၤ. အဃိန့ၣ် တဲဝဲဒၣ်အခီပညီတအိၣ်ဘၣ်နီၤ သးပ့ၤနီၣ်တဂ့ၤနီၤ တၢ်ဒုးအံၤန့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် အကဲ innocent လီၤနီၤ တမ့ၢ်လၢတၢ်ကမၣ်အိၣ်ဘၣ် တအဲၣ်ဒိးဒုးတၢ်စ့ၢ်ကီးဘၣ် အဃိန့ၣ် အဟးအစံၣ်ထီၣ်ကွံာ်လၢအကီၢ်ပူၤနီၤ နမ့ၢ်လဲၤမၤကဲန့ၣ် တၢ်ကီတၢ်ခဲကဘၣ်အီၤနီၤ အဃိန့ၣ် တၢ်အၢတၢ်သီန့ၣ် အိၣ်ဝဲဒၣ်န့ၣ် အိၣ်ဝဲဒၣ်လၢ Putin အိၣ်လီၤနီၤ တအိၣ်ဝဲဒၣ်လၢထံဖိကီၢ်ဖိဘၣ် ကနၣ်ဒီးဘၣ်ဒီးက့ၤနီၤ မ့ၢ်ကနၣ်လၢပှၤတဲကနၣ်ဒီးမ့ၢ်က့ၤဒီးထံဖိကီၢ်ဖိတဒၣ်ဒ်သိးန့ၣ် တဲအိၣ်တမုာ်ဟီဒီးဘၣ်စံၣ်ဒီးနီၤ လၢပှၤလဲၤဖျိးဒီးနလံၤနလဲၢ်ယဲလီၤဒီးကမၤဝဲသ့ၣ်နီၤ အဃိန့ၣ်မ့ၢ်တၢ်ကီတခါလီၤ ဒီးဖဲဖဲန့ၣ် Putin နၢ်ဟူဝဲဒၣ်လၢ Finland ဒုး Finland ဒုးက ready အသးလၢကမၤဝဲဒၣ် လီၤစှၤဝဲဒၣ်တၢ်ဟ့ၣ်ဝဲဒၣ် Russia tourist visa အဖီခိၣ်န့ၣ်နီၤ Putin Russia တဲဝဲဒၣ်လၢခီပညီ နမၤကွၢ်ထံမး တဲဝဲဒၣ် နမၤနာ်က့ တၢ်ဘူးလိာ်သးလီၤနီၤ အဝဲသ့ၣ် share လိာ်သး border မ့ၢ်နီၤ Finland ဒီးအဝဲဒၣ် Russia န့ၣ် ဒ်သိးပတဲန့ၣ် နမၤဒုးနထံၣ်ဘၣ်ယလီၤမ့ၢ်နီၤ အဃိန့ၣ် နမ့ၢ်မၤကဲဒီးသးဝဲနာ်က့ သးတပျဲဝဲနုာ်လီၤဝဲဒၣ်န့ၣ် Finland ထံဖိကီၢ်ဖိဟဲလၢ Russia စ့ၢ်ကီးလၢၤဘၣ်န့ၣ်လီၤနီၤ တဲဝဲဒၣ်ဒ်န့ၣ်န့ၣ် ဒီးမ့ၢ်ဝဲတၢ်ခဲလၢာ်အိၣ်ဒီးလဲၤက့ၤလီၤနီၤ နမၤဝဲညီဒီးပကမၤကၣ်က့ၤနၤလီၤ Putin ဒုး ယဆိကမိၣ် Putin န့ၣ် ခဲခဲအံၤန့ၣ် ယဆိကမိၣ်ပှၤမၤဖဲလဲၣ်မၤမၤနာ်က့ အဝဲ အတၢ်ကွဲးတရၢန့ၣ် အက့ၤက့ၤဘၣ်ဒိပှၤကစၢ်လၢာ်နီၤ အဃိသတးန့ၣ် မ့ၢ်ဝဲဒၣ်တၢ်ကစီၣ်တခါလၢအပိာ်ထွဲထီၣ်သးလၢအသီတခါ လၢခဲခဲအံၤနီၤ အဝဲဒၣ် Zelensky ဃ့ဝဲဒၣ်လၢတၢ်က ban ဝဲဒၣ် Russia tourist visa န့ၣ်လီၤ. တၢ်လၢဆၢကတီၢ်ခဲခဲအံၤမ့ၢ် ဒီးဝဲစးထီၣ်ဝဲဒၣ်ဖဲ corona corona အဝဲဒၣ် virus, sorry မ့ၢ်ဝဲ corona COVID-19 ဝံၤအလီၢ်ခံန့ၣ်နီၤ တၢ်ဟ့ၣ်ဝဲဒၣ် visa မ့ၢ်ဂ့ၤ တၢ်ခီကီၢ်သ့ၣ်တဖၣ်န့ၣ်နီၤ ကီခဲထီၣ်ဖးဒိၣ်လံမ့ၢ်နီၤ. နကဃ့န့ၣ် တန့ၢ်ညီညီဒ်သိးလၢညါလၢၤဘၣ် အကီထီၣ်ဖးဒိၣ်လံ ဒီးလၢတၢ်ဒုးတၢ်ယၤကစဲအဖီခိၣ်ဒီဘျီဒ်န့ၣ် အဝဲဒၣ် တၢ်ဃ့ဝဲဒၣ်လၢတၢ်က ban ဝဲဒၣ် အဝဲဒၣ် Russia visa ဖီခိၣ်န့ၣ် မ့ၢ်မၤသးလၢကီၢ်တနီၤဒီး တၢ်လဲၤတၢ်က့ၤန့ၣ် ကဃံးထီၣ်ကဒီး ကီထီၣ်ကဒီးလီၤနီၤ. အဝဲအံၤမၤသးသပှၢ်ကတၢၢ်လီၤဒၣ်ဝဲနီၤ. ဒီးပကလဲၤကဒီးလၢ တၢ်ကစီၣ်လၢအဝဲဒၣ် တၢ်ကစီၣ်တၢ်ပိာ်ထွဲလီၤနီၤ ဒီပုၢ်ဝဲၢ် တၢ်ကစီၣ်တၢ်ပိာ်ထွဲလၢဒ်သိးပတဲန့ၣ်လီၤ အဝဲဒၣ် Russia Ukraine အတၢ်ဒုးသ့ၣ်တခါန့ၣ်ဟီဒ်န့ၣ် Zelenskyy အီၤန့ၣ် အဝဲတဲဝဲဒၣ်ဒီး Zaporizhzhia nuclear plant တၢ်လီၢ်တဖျၢၣ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤမ့ၢ် တနံၤညါအံၤန့ၣ် အဝဲဒၣ် Guterres နီၤ အဝဲ Antonio Guterres လၢ UN ပှၤပၢၤလီၢ်ဆ့ၣ်နီၤတဂၤန့ၣ် ဒီးအဝဲကလဲၤဒီးထံၣ်လိာ်သးဒီး Turkey အကီၢ်ခိၣ် ဒီးကတဲသကိးဝဲဒၣ်ဒီး တၢ်အိၣ်သးခဲခဲအံၤလၢဘၣ်ဃးဒီး ယတၢ်ဘၣ်ယိၣ်အိၣ်ဝဲဒၣ်လၢ Zaporizhzhia nuclear plant လၢတၢ်ဒုးခဲအံၤ တၢ်ဒုးခဲခဲအံၤလၢအမၤသးလၢ Ukraine အကီၢ်ပူၤန့ၣ်နီၤ တၢ်ဘၣ်ယိၣ်ဝဲဒၣ်လၢ nuclear plant Zaporizhzhia တဖျၢၣ်အံၤနီၤ တၢ်ဒုးသ့ၣ်တဖၣ်န့ၣ် မ့ၢ်လဲၤတလၢက့ၤတလၢနီၤ မ့ၢ်လဲၤဘၣ်ဝဲဒၣ် nuclear အသပၢၤခါန့ၣ်နီၤ မ့ၢ်ပိၢ်ဖးန့ၣ် အဝဲဒၣ် ဘၣ်ယိၣ်ဝဲဒၣ်လၢ တၢ်ပိၢ်ဖးဟီန့ၣ် အဝဲကဒိးသန့ၤအသးလၢတၢ်ဘၣ်ဒိဘၣ်ထံးအဖီခိၣ်လီၤမ့ၢ်နီၤ. အမ့ၢ်ဘၣ်ဒိဘၣ်ဒိမ့ၢ်ဆံးဒီး အဝဲကပိၢ်ဖးဝဲဆံးမ့ၢ်ဧါ, တၢ်မ့ၢ်ဘၣ်ဒိလၢမ့ၢ်ဒိၣ်ဒီးကပိၢ်ဖးဒိၣ်အဃိသတး ဘၣ်ယိၣ်ဝဲလၢကကဲထီၣ်က့ၤအသးဒ်သိးလၢ Hiroshima အစိၤလၢညါ nuclear ကဲထီၣ်အသးန့ၣ်နီၤ. ဒီပုၢ်ဝဲၢ်တၢ်တခါန့ၣ်န့ၣ် သုမ့ၢ်က့ၤကွၢ်က့ၤဝဲဒၣ် တၢ်စံၣ်စိၤတဲစိၤပူၤန့ၣ် လီၤပျံၤဖးဒိၣ်ညါနီၤ. ပ share ဝဲဒၣ်လၢ documentary ယ channel န့ၣ် ယ share ဝဲဒၣ်ဝံၤလံမ့ၢ်နီၤ. ဖဲန့ၣ် ယ pre share ဝဲဒၣ်အိၣ် ဘၣ်ဃးလၢတၢ်တၢၤလီၤဝဲဒၣ် nuclear လၢ Hiroshima Nagasaki ဖဲန့ၣ်မ့ၢ်နီၤ. တၢ်ဘၣ်ယိၣ်ဝဲဒၣ်ဒိၣ်မးနီၤ. ခဲကဲတၢ်ဘၣ်ယိၣ်မ့ၢ်တဲန့ၣ် အဒိၣ်ကတၢၢ် nuclear plant တဖျၢၣ်န့ၣ်လီၤနီၤ. အဝဲဒၣ် ကပိၢ်ဖးဘၣ်ဖုးဒီးကကဲထီၣ်က့ၤသးဒ်သိးလၢ Hiroshima Nagasaki အစိၤန့ၣ်လီၤ. အဝဲဒၣ်မၤသးသ့နီၤ တမၤသးသ့. အဃိဒီးပှၤအါဂၤနီၤ ထံကီၢ်တၢ်ဒီတဘ့ၣ်န့ၣ် ဘၣ်ယိၣ်ဝဲဒၣ်လၢတၢ်ဒုးန့ၣ် ယံၤဃုလါလံ, ဒီးခဲကဲန့ၣ် အဝဲလဲၤမၤတၢ်ဒုးလိအသး sorry တၢ်ခးလိာ်သးန့ၣ် အဝဲလဲၤမၤဒီးဖဲ nuclear တၢ်လီၢ် အခီၣ်ကဝီၤကရၢၢ်ပူၤဖဲန့ၣ် အဝဲလီၤဘၣ်ယိၣ်ဒိၣ်စိကီးန့ၣ်လီၤ. တၢ်ဝဲန့ၣ်မ့ၢ်ကဲထီၣ်သးဒီး အဝဲတဘၣ်ထဲ အဝဲမုၢ်ထီၣ်ဧါ မ့ၢ်မုၢ်နုာ်မးနီၤ အဝဲကဘၣ်ဒိဝဲဒၣ်ဟီၣ်ခိၣ်ဒီတဖျၢၣ်လီၤနီၤ. တၢ်ဒုးတၢ်ယၤန့ၣ် ပတဲနီၤ မၤသးဒ်န့ၣ်ထီဘိန့ၣ်လီၤ. တဘၣ်ပှၤတဂၤခံဂၤဘၣ်. မ့ၢ်ဘၣ်ဒိဒီးလၢဆၢဆီလဲၤလၢစံးဘှါယၤ မ့ၢ်အလဲၤက့ၤလၢ ကလံၤကျါဟီ ကဲထီၣ်က့ၤတၢ်ဆါ မ့ၢ်မတၤဒုး virus မတၤဒုး virus ဒီဒူၣ်ဒီထၢပိာ်လီၤခံဖဲန့ၣ်လီၤနီၤ. တၢ်ကစီၣ်တနံၤညါဒီးအိၣ်ပှဲၤလီၤ ဒီပုၢ်ဝဲၢ်အိၣ်စၢၤလီၤနီၤ. အဝဲဒၣ်ပတဲန့ၣ်လီၤသး အဃိဒီးတၢ်ကစီၣ်လၢအသီဒ်ဒီး ပကခိးကနၣ်ဒံးနီၤ ဘၣ်ဃးလၢတၢ် ban ဝဲဒၣ် Russia visa တခါန့ၣ် မ့ၢ်အကကဲထီၣ်ကီၢ်ဆၣ်ကီၢ်ပှဲၤဘ့ၣ်လဲၣ်. မ့မ့ၢ်လၢခဲခဲန့ၣ် ပသ့ၣ်ညါလီၤတံၢ်လီၤဆဲးလၢ အစးထီၣ် active ဒီး အဝဲဒၣ် Estonia ဒီးစးထီၣ် active ဝဲလံန့ၣ်လီၤ. Kim Jong Un ခးကဒီးဝဲဒၣ်ကျိဖးဒိၣ် အသီခံဖျၢၣ်လီၤတဲာ်ဘူးဘူးကဘၣ်ဝဲဒၣ်ဖုၣ်ခီၣ်ကီၢ်စ့ၢ်ကီးနီၤ. ဒီးအဝဲဒၣ်အမဲရကၤစံးဘှါယၤ chip တခါန့ၣ် ကလဲၤတုၤဖဲလဲၣ်ကမၤသးဒ်လဲၣ်ဒီး ပက follow ဝဲဒီး တၢ်ဆၢကတီၢ် တၢ်ကစီၣ် update သးလၢလီၢ်ခံန့ၣ်လီၤ. အဝဲအံၤနီၤ ဒီပုၢ်ဝဲၢ်နထံၣ်ဝဲဒၣ်တၢ်ဂီၤတခါအံၤန့ၣ် တၢ်ဂီၤလံဘျီ တၢ်ဂီၤတခါအံၤဖဲမဟါက Crimea လၢတၢ်ပိၢ်ထီၣ်တၢ်ခးလီၤဝဲဒၣ်န့ၣ်အံၤ Russia ကဘီယူၤဟးဂီၤ Crimea တၢ်လီၢ်တခါအံၤနီၤ ဟးဂီၤစ့ၢ်ကီးဝဲဒၣ်ဒီးမ့ၣ်အူလီၢ်နီၤ. အဝဲအံၤန့ၣ် တၢ်တခါအံၤန့ၣ် အကဲဝဲဒၣ်လၢ Zaporizhzhia မ့ၢ် nuclear plant တၢ်ခါအံၤယကိးလၢသပၢၤလီၤ ယကိးအဂၤတဘၣ်ဘၣ် တၢ်ကဲ nuclear plant မ့ၢ်နီၤ. ယကိးလၢမီၢ်ဒီးသပၢၤမ့ၢ်နီၤ. မ့ၢ်ပှၤကညီကိးဘၣ်လီၤ ယကကိးလၢသပၢၤလီၤ. တၢ်ဒုးတၢ်မၤသးနီၤ အဝဲတၢ်ဒုးလိအသးလၢတရူးမ့ၢ်ဂ့ၤ အဝဲဒၣ် Russia မ့ၢ် Russia ဒီး Belarus မ့ၢ်ဂ့ၤနီၤ. ဒီးတရူးန့ၣ်နီၤ ဒီပုၢ်ဝဲၢ်တရူးန့ၣ် ခဲကဲန့ၣ် အဝဲဆှၢဃီၤဝဲဒၣ်အသုးလၢ ကလဲၤဒုးလိကဒီးအသးတၢ်ဒီး Russia စ့ၢ်ကီးန့ၣ်လီၤ. ပၣ်စုကဝဲၤဘၣ်ဃုာ်ဝဲဒၣ်ဒီး India အဝဲသ့ၣ်ကဒုးလိသးတၢ် ဒီးတရူးလၢတရူးန့ၣ် အဆှၢဃီၤဝဲဒၣ်အပျဲၢ်လၢကလဲၤဒုးလိအသးတၢ်ဒီး Russia န့ၣ် မ့ၢ်ဝဲဒၣ်တၢ်ဆိကတၢၢ်ခဲကဲတဘျီလီၤ. လၢခံလၢပျၢၤမၤသးနီတဘျီဘၣ်နီၤ တၢ်ကစီၣ်တဲဝဲဒၣ် မ့ၢ်တၢ်ဆိကတၢၢ်တဘျီလီၤနီၤ. အဝဲလၢအဝဲသ့ၣ်အဂီၢ်န့ၣ်မ့ၢ် ဆၢကတီၢ်ဘၣ်လံမ့ၢ်နီၤ communist အထံအကီၢ်န့ၣ် အဝဲသ့ၣ်ထံၣ်ဝဲဒၣ်လၢ ဆၢကတီၢ်ဘၣ်လၢပဘၣ်ဃူဒီးပကဘၣ်က့ၤ ပအီၣ်က့ၤဟီၣ်ခိၣ်လီၤမ့ၢ်နီၤ. ပျဲအမဲရကၤမးမးလၢမၤတပ့ၢ်လၢၤဘၣ် တၢ်တဲဝဲဒၣ်လၢအမဲရကၤ ဆီၣ်သနံးအဝဲသ့ၣ်မ့ၢ်နီၤ မ့ၢ်ဆီၣ်သနံးအဝဲသ့ၣ်ကလဲၤဟီဒီးဒွးတဘၣ်ယံၤဘၣ် သူဘၣ်ဝဲတပ့ၢ်ဘၣ်အဃိန့ၣ် အဝဲသ့ၣ်ဂဲၤဆၢထၢၣ်လံနီၤ. North Korea, North Korea နာ်က့န့ၣ် ခဲကဲန့ၣ် ကလဲၤဘှီစၢၤဝဲဒၣ် Russia အထီၣ်ပၢဝဲဒၣ် Ukraine ကီၢ်မုၢ်ထီၣ်သ့ၣ်တဖၣ်န့ၣ် တၢ်ဟးဂူာ်ဟးဂီၤကလဲၤတ့န့ၢ်ဝဲဒၣ် ကလဲၤမၤဘၣ်န့ၢ်ဝဲဒၣ်တၢ်န့ၣ်လီၤ. မၤသကိးတၢ်ခါဆူမဲာ်ညါ ဖးဝဲဒၣ် comment စဲးဖိ Hello, hello everyone နီၤ ဟါလၢဂ့ၤ နၤလၢဂ့ၤ How are you? I'm good နီၤ အိၣ်ဆူၣ်အိၣ်ချ့ကိးဂၤဒဲး စံးဘျုးဘၣ်မိၢ်ပၢ်သရၣ်သမါလၢဒိကနၣ်တၢ်ကစီၣ် အဝဲဒၣ်သ့ၣ်တဖၣ်အံၤမ့ၢ်နီၤ ယစံးဘျုးဘၣ်နီၤ အဝဲဒၣ်ဒိကနၣ်အါမ့ၢ်ဂ့ၤ စှၤမ့ၢ်ဂ့ၤဒီး ယဟဲတဲဘၣ်လံလီၤဒီး အဝဲတၢ်ကစီၣ်န့ၣ် တဝံၤဒံးဘၣ်အဃိန့ၣ် update သးအဃိန့ၣ် ပဟဲတဲန့ၢ်လိာ်သးလီၤနီၤ လၢကနၣ်မုာ်ကျါဒီးကနၣ်လီၤနီၤ ယဲဒၣ်မ့ၢ်မုာ်ဘၣ်ကျါဒီးမၤတဘၣ်က့ဘၣ်နီၤ အဃိသတးန့ၣ် ဒ်လဲၣ်ဒ်လဲၣ်စံးဘျုးဘၣ်နီၤ အိၣ်ဆူၣ်အိၣ်ချ့နီၤ နၤလၢဂ့ၤ ဟါလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုးလီၤနီၤ Bye bye လီၤ.